ဂီၤလၢအဂ့ၤ ဒီးအိၣ်မုာ်ဆိးပၢၤကိးဂၤဒဲးတက့ၢ်. ယဒီပုၢ်ဝဲၢ်ပှၤဒိကနၣ်တၢ်ဖိခဲလၢာ်သ့ၣ်ဧၢ, တနံၤညါအံၤ စံးဘျုးကစၢ်ယွၤဒိၣ်မး လၢအပာ်မူဒံးပှၤ ဒီးဟ့ၣ်ဒံးပှၤတၢ်ခွဲးတၢ်ယာ်လၢ ပကဖးဒိကနၣ်သကိးဝဲဒၣ် ဝံအတၢ်ကွဲး လၢအမ့ၢ်ဝဲမုၢ်နံၤခံကတၢၢ်တၢ်မၤအသးတဖၣ်အဃိ ပစံးဘျုးကစၢ်ယွၤဒိၣ်မး. မ်ယွၤအမံၤဘၣ်တၢ်စံးထီၣ်ပတြၢၤအီၤစိၤစိၤဃၣ်န့ၣ်တက့ၢ်. ဒီးယသးခုဒိၣ်မးလၢသုနုာ်လီၤဒိကနၣ်ဝဲဒၣ် တၢ်ကစီၣ်လၢယရၤလီၤအီၤ တကးဒံးဘၣ် သုဟ့ၣ်နီၤစ့ၢ်ကီးဆူသုသမူသကိးအဃိ ယစံးဘျုးဘၣ်သုဒိၣ်မး. မ်ယွၤအတၢ်ဆိၣ်ဂ့ၤဆိၣ်ဝါကလီၤဘၣ်လၢသုလိၤထူးထူးတီၤတီၤန့ၣ် မ့ၢ်ဝဲဒၣ်ယတၢ်ဆၢဂ့ၤလၢသုဂီၢ်န့ၣ်လီၤ. တနံၤညါတၢ်ကစီၣ်လၢပကဖးဒိကနၣ်သကိးန့ၣ်မ့ၢ်ဝဲဒၣ် Labor Unions ပှၤမၤတၢ်ဖိအတၢ်ကရၢကရိအတၢ်စၢဖှိၣ် မ့ၢ်တၢ်မၤကိၢ်မၤဂီၤအထံးအခံလၢ ပှၤမုၢ်နွံနံၤဖိတဖၣ်အဂီၢ်. Labor Unions ပှၤမၤတၢ်ဖိတဖၣ်အတၢ်ကရၢကရိအတၢ်စၢဖှိၣ် မ့ၢ်တၢ်မၤကိၢ်မၤဂီၤအထံးအခံလၢ ပှၤမုၢ်နွံနံၤဖိတဖၣ်အဂီၢ်န့ၣ်လီၤ. Trade Unions တၢ်မနံၤတၢ်ကၤအတၢ်ကရၢကရိအတၢ်စၢဖှိၣ်တဖၣ် ကမ့ၢ်တၢ်မၤကိၢ်မၤဂီၤဟီၣ်ခိၣ်အအါအကျါတခါ လၢကဟဲစိာ်န့ၢ်ဟီၣ်ခိၣ်တၢ်မၤကိၢ်မၤဂီၤ လၢဟီၣ်ခိၣ်ဖိတကွၢ်ဆၢၣ်မဲာ်ဘၣ်ဒံးနီတဘျီဘၣ်န့ၣ်လီၤ. ပှၤစှၤဂၤကပာ်ဖှိၣ်လိာ်အသး ဒ်သိးကဟံးဃာ်ဝဲတၢ်စိတၢ်ကမီၤခဲလၢာ် လၢတၢ်ပနံာ်တၢ်ကၤတကလုာ်အပူၤန့ၣ်လီၤ. တၢ်ပနံာ်တၢ်ကၤအတၢ်စၢဖှိၣ် ကဘၣ်တၢ်ဒုးအိၣ်ထီၣ်အီၤ ဒီးပှၤလၢအတအဲၣ်ဒိးဃါဃုာ်ဒီးအီၤတဖၣ်န့ၣ် ကဘၣ်တၢ်မၤနီၣ်ဃာ်အီၤလၢအကဟ့ၣ်ကၣ်အီၤအဂီၢ်လီၤ. လၢတၢ်စၢဖှိၣ်တဖၣ်အံၤအဃိတယံာ်လၢၤဘၣ် လၢပတၢ်ဖံးတၢ်မၤတဖၣ်အဂီၢ်န့ၣ် တၢ်ကကီလၢအဝဲသ့ၣ်တဖၣ်အဂီၢ် လၢအကမၤတၢ်လၢဝ့ၢ်တဖၣ်အပူၤလီၤ. ယတၢ်ဟ့ၣ်ပလီၢ်မ့ၢ်အအံၤ ဟးထီၣ်ကွံာ်လၢဝ့ၢ်ဒိၣ်ဝ့ၢ်ထီတဖၣ်အပူၤတက့ၢ်. ဒီးသူၣ်ထီၣ်တၢ်ဆါဟံၣ်တဖၣ်လၢဝ့ၢ်တဖၣ်အပူၤတဂ့ၤ. တၢ်ဆၢကတီၢ်ကဟဲဝဲလၢပှၤမၤတၢ်ဖိတဖၣ် အတၢ်ကရၢကရိ Labor Unions အတၢ်ပၢအစိကမီၤန့ၣ် ကမၤကိၢ်မၤဂီၤတၢ်ဒိၣ်ဒိၣ်ကလဲာ်လီၤ. ဒီပုၢ်ဝဲၢ်ဧၢ, တၢ်ကစီၣ်လၢပဖးဒိကနၣ်သကိးလၢတနံၤညါအံၤန့ၣ် မ့ၢ်ဝဲဒၣ်ပှဲၤလီၤ. မ်ကစၢ်ယွၤဆိၣ်ဂ့ၤဘၣ်သုကိးဒံနီၢ်ဂၤဒဲးတက့ၢ်.